ဒိကနၣ်လံာ်စီဆှံခံထီၣ် န့ၣ်မ့ၢ်သရၣ်လၢကဟ့ၣ်တၢ်ကစီၣ်ဃုထၢတ့ၢ်လံအသိး, တတီၤတီၤန့ၣ် ဖျါဖဲဝံယၡါယၤအဆၢဒိၣ် 60 အဆၢဖိ 22, ဝံယၡါယၤအဆၢဒိၣ် 60 အဆၢဖိ 22, ပှၤဖိနာ်က့တဂၤ ကကဲထီၣ်ပှၤ 1000, ဒီးပှၤဆံးတဂၤလၢပှၤဆူၣ် 10000 လီၤ. ယဲဒၣ်ယွၤအံၤ ယကဒုးမၤအသးလၢအဆၢကတီၢ်ဒၣ်ဝဲန့ၣ်ချ့ချ့လီၤ. ဖးကဒီးတဘျီ, ပှၤဖိနာ်က့တဂၤ ကကဲထီၣ်ပှၤ 1000, ဒီးပှၤဆံးတဂၤလၢပှၤဆူၣ် 10000 လီၤ. ယဲဒၣ်ယွၤအံၤ ယကဒုးမၤအသးလၢအဆၢကတီၢ်ဒၣ်ဝဲန့ၣ်ချ့ချ့လီၤ. ခံထီၣ်တတီၤန့ၣ် ဖျါဖဲ မးသဲအဆၢဒိၣ် 7 အဆၢဖိ 27, မးသဲအဆၢဒိၣ် 7 အဆၢဖိ 27, ဒီးတၢ်ဟဲစူၤ, ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးလီၤဘၣ်ဝဲလၢဟံၣ်တဖျၢၣ်န့ၣ်, ဒီးလီၤပှီၢ်ကွံာ်ဝဲလီၤ. ဒီးအလီၤပှီၢ်န့ၣ်ဒိၣ်လီၤ. ဖးကဒီးတစု, ဒီးတၢ်ဟဲစူၤ, ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးလီၤဘၣ်ဝဲလၢဟံၣ်တဖျၢၣ်န့ၣ်, ဒီးလီၤပှီၢ်ကွံာ်ဝဲလီၤ. ဒီးအလီၤပှီၢ်န့ၣ်ဒိၣ်ဝဲလီၤ. တၢ်ဘျုးဒိၣ်မးလီၤ. နံၤလၢအဂ့ၤကိးဒံနီၢ်ဂၤဒဲးလီၤ. စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. ကစၢ်ယွၤဆိၣ်ဂ့ၤပှၤလီၤ. ကစၢ်ယွၤလဲၤတၢ်ဒီးပှၤလီၤ. ကစၢ်ယွၤပၢပှၤလီၤ. ကစၢ်ယွၤဆိၣ်ဂ့ၤပဟံၣ်ဖိဃီဖိလီၤ. ကစၢ်ယွၤဆိၣ်ဂ့ၤပမိၢ်တၢ်အိၣ်ဖှိၣ်လီၤ. ကစၢ်ယွၤဆိၣ်ဂ့ၤပဝဲတၢ်အိၣ်ဖှိၣ်ဖိတဖၣ်လၢ အဘၣ်ထွဲဒီးကစၢ်ယွၤ ဒ်အမ့ၢ်ကစၢ်ယွၤအဒူၣ်ဖိထၢဖိ, ကစၢ်ယွၤအဟံၣ်ဖိဃီဖိအသိး, 2024 ပလဲၤခီဖျိ တုၤဃီၤဝဲဒၣ်ဆူလါ November, တယံာ်တမီၢ်ဒီးပကခီဃီၤဝဲဒၣ်ဆူ 2025, ပနာ်သပှၢ်ကတၢၢ်လီၤ. ကစၢ်ယွၤအစုအိၣ်ဝဲဒၣ်လၢပလိၤ, ဒီးကစၢ်ယွၤအတၢ်စိာ်ဆှၢခီဖျိပှၤ, ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. တကးဒံးဘၣ်တလါညါအံၤ ဒ်ဖိမုၣ်ကပတံၤသရၣ် အီၣ်နီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်လီၤ. လၢခံတနွံ ဘၣ်တၢ်ပာ်ပနီၣ်ဒံးဝဲဒၣ် ခရံာ်ဖိဟံၣ်ဖိဃီဖိအနွံ, ဒ်န့ၣ်အသိးလါ November န့ၣ် အါတက့ၢ်န့ၣ် ပပာ်ပနီၣ်ဒ်အမ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိအလါအသိးဒီးန့ၣ် ပအိၣ်ဝဲဒၣ်ဒီးတၢ်ဟ့ၣ်ဂံၢ်ဟ့ၣ်ဘါလိာ်သး ခီဖျိကစၢ်ယွၤအကလုၢ်ကထါ, ဒ်န့ၣ်အသိးပသ့ၣ်နီၣ်ဆၢဂ့ၤဆၢဝါလီၤ ပဝဲခရံာ်ဖိဟံၣ်ဖိဃီဖိသ့ၣ်တဖၣ် ကမ့ၢ်ဟံၣ်ဖိဃီဖိလၢ အပှဲၤဒီးယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ကမ့ၢ်ဟံၣ်ဖိဃီဖိလၢ အကဲထီၣ်ဝဲဒၣ်တၢ်ကပီၤလၢခိၣ်ဃၢၤ လၢယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအဂီၢ် အသိးန့ၣ်အိၣ်ဝဲဒၣ်လီၤ. အဃိသတးဒီးတနံၤညါအံၤ လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးအပူၤန့ၣ် ဃုထၢထီၣ်ဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ဟံၣ်ဖိဃီဖိ ဒီးတၢ်အိၣ်ဖှိၣ်အတၢ်လၢထီၣ်ပှဲၤထီၣ်, ဟံၣ်ဖိဃီဖိ ဒီးတၢ်အိၣ်ဖှိၣ်အတၢ်လၢထီၣ်ပှဲၤထီၣ်. အဃိသတးဒီးပမ့ၢ်ကွၢ်တၢ်အိၣ်ဖှိၣ်, တၢ်အိၣ်ဖှိၣ်န့ၣ်တမ့ၢ်တၢ်သူၣ်ထီၣ်ဘၣ်. တၢ်အိၣ်ဖှိၣ်န့ၣ်တမ့ၢ်ပှၤစှၤဂၤပာ်ဖှိၣ်ထီၣ်အသးအလီၢ်အကျဲဘၣ်. မ့မ့ၢ်တခီန့ၣ် တၢ်အိၣ်ဖှိၣ်န့ၣ် ပာ်ဖှိၣ်ထီၣ်အသးလၢပဝဲခရံာ်ဖိဟံၣ်ဖိဃီဖိသ့ၣ်တဖၣ် အတၢ်အိၣ်မူအိၣ်ဂဲၤ, အတၢ်လဲၤသကိးမၤသကိးဖံးသကိး, အတၢ်ဂုာ်ကျဲးစၢးသကိး, အဃိသတးဒီးန့ၣ် လၢပတၢ်ဘၣ်ထွဲဒီးမိၢ်တၢ်အိၣ်ဖှိၣ် ဒ်မ့ၢ်ဟံၣ်ဖိဃီဖိ, အဃိသတးဒီးတၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်ဟံၣ်ဖိဃီဖိ လၢဘၣ်တၢ်သူၣ်ထီၣ်နံၤပှၤလၢကစၢ်ယွၤအစုန့ၣ်လီၤ. ဖိက ပှၤဖးထီၣ်လံာ်စီဆှံလၢယၡါယၤအဆၢဒိၣ် 60 အဆၢဖိ 22 န့ၣ်တဲဝဲဒၣ်, ပှၤဖိနဲကဲၣ်တဂၤကကဲထီၣ်ပှၤ 1000, ဒီးပှၤဆံးတဂၤလၢပှၤဆူၣ် 10000 လီၤ. ပှၤတဂၤဘၣ်တဂၤအတၢ်အိၣ်မူ မ့ၢ်ဝဲတၢ်အခီၣ်တဃၣ်လၢဟံၣ်ဖိဃီဖိအဂီၢ်, ဒူၣ်ဖိထၢဖိအဂီၢ်, ပှၤကလုာ်အဂီၢ်, ဒီးတၢ်အိၣ်ဖှိၣ်အဂီၢ်ဝဲအံၤန့ၣ် စးထီၣ်အသးဒၣ်လၢပှၤတဂၤဘၣ်တဂၤအတၢ်အိၣ်မူလီၤ. တၢ်လီၢ်တတီၤတီၤ တၢ်အိၣ်ဖှိၣ်တနီၤနီၤန့ၣ် နမ့ၢ်လဲၤတုၤန့ၣ် ပှၤတဲနၤ, သရၣ်ဧၢ, တၢ်အိၣ်ဖှိၣ်ဝဲစးထီၣ်ဒၣ်လၢပှၤခံဒူၣ်, တနီၤနီၤန့ၣ် စးထီၣ်ဒၣ်လၢပှၤသၢဒူၣ် ပှၤလွံၢ်ဒူၣ်, ဘၣ်ဆၣ်ဒီးလၢယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါဆၢကတီၢ်နၣ်ရံၣ်ခဲအံၤ အိၣ်ဝဲဒၣ်အဒူတဖၣ်အဒူၣ်, အဒူၣ်လၢအကယၤ အဒူၣ်လၢအကထိသ့ၣ်တဖၣ်န့ၣ် အိၣ်ဝဲဒၣ် မ့ၢ်ဒၣ်ကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ပှၤဖိနဲကဲၣ်တဂၤကကဲထီၣ်ပှၤ 1000, ဒ်န့ၣ်အသိးပှၤတဂၤသ့ကဲထီၣ်ပှၤ 1000, ပှၤတဒူၣ်ဒီးပှၤတကလုာ် လၢကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအပူၤန့ၣ်သ့ဝဲဒၣ်. စီၤအၤဘြၤဟၣ်ထီၣ်ဖိဝဲဒၣ်စီၤအံၤစဲး လၢအမ့ၢ်ဝဲဒၣ်တၢ်စံးပာ်အဖိ, တၢ်နာ်အဖိ, ဒီးလီၤစၢၤဝဲဒၣ်လၢပှၤ 12 ဒူၣ်လၢအမ့ၢ်ဝဲဒၣ် ပှၤအဆူၣ်တကလုာ် လၢအန့ၢ်သါဘၣ်က့ၤဝဲဒၣ်ကီၢ်တၢ်စံးပာ် လၢကစၢ်ယွၤအတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. အဃိသတးဒီးပှၤကူၣ်ဘၣ်ကူၣ်သ့တဖၣ်ကွဲးဝဲဒၣ် တၢ်လၢဟံၣ်အတၢ်ဃံတၢ်လၤအဂ့ၢ်ဒီးစံးဝဲဒၣ်, ဟံၣ်အတၢ်ဃံတၢ်လၤအံၤန့ၣ်မ့ၢ်ဝဲဒၣ် တၢ်ဃူတၢ်ဖိး, The beauty of the house is harmony. ဟံၣ်အတၢ်ဘံၣ်တၢ်ဘၢအံၤန့ၣ်မ့ၢ်ဝဲဒၣ် တၢ်သးတီလိာ်သး, The security of the house is loyalty. ဟံၣ်အတၢ်သးခုအံၤန့ၣ်မ့ၢ်ဝဲဒၣ် တၢ်အဲၣ်တၢ်ကွံ, The joy of the house is love. ဟံၣ်အတၢ်အါထီၣ်ဂီၢ်ထီၣ်အံၤန့ၣ်မ့ၢ်ဝဲဒၣ်ဖိတဖၣ်, The plenty of the house is in children. ဟံၣ်အတၢ်သိၣ်တၢ်သီအံၤန့ၣ်မ့ၢ်ဝဲဒၣ် တၢ်မၤ, The rule of the house is service. ဟံၣ်အတၢ်သးမံအံၤန့ၣ်မ့ၢ်ဝဲဒၣ် ကစၢ်ယွၤ, The comfort of the house is God himself. အဃိသတးဒီး ဟံၣ်အံၤအသိးတဖျၢၣ်လၢအအိၣ်ဒီးတၢ်ဃူတၢ်ဖိး, တၢ်သးတီလိာ်သး, တၢ်အဲၣ်တၢ်ကွံလိာ်သး, တၢ်အါထီၣ်ဂီၢ်ထီၣ်, တၢ်မၤစၢၤလိာ်သးဒီး ကစၢ်ယွၤအိၣ်ဝဲလၢအပူၤအံၤန့ၣ် မ့ၢ်ဟံၣ်လၢအလၢအပှဲၤလီၤ. ဒ်န့ၣ်အသိး တၢ်အိၣ်ဖှိၣ်လၢအိၣ်ဒီးတၢ်ဃူတၢ်ဖိး, တၢ်သးတီလိာ်သး, တၢ်အဲၣ်တၢ်ကွံလိာ်သး, တၢ်အါထီၣ်ဂီၢ်ထီၣ်, တၢ်မၤစၢၤလိာ်သး, ဒီးကစၢ်ယွၤအိၣ်လၢအပူၤအံၤန့ၣ် မ့ၢ်ယွၤအဟံၣ်, မ့ၢ်ယွၤအဒူၣ်ဖိထၢဖိ, မ့ၢ်တၢ်အိၣ်ဖှိၣ်ဖိလၢအလၢဝဲပှဲၤဝဲန့ၣ် ပသမၢအီၤအလီၢ်တအိၣ်ဘၣ်န့ၣ်လီၤ. ဒ်န့ၣ်အသိးကစၢ်ခရံာ် ကတိၤဒိတၢ်လၢဟံၣ်ဃီအဂ့ၢ်ဒီးစံးဝဲဒၣ်, တၢ်မၤလီၤပှီၢ်ပဟံၣ်အကျါတဘီအံၤ, လၢဖိမုၣ်ကမးသဲအဆၢဒိၣ် 7 အဆၢဖိ 27 န့ၣ်တဲဝဲဒၣ်, ကလံၤအုဘၣ်တၢ်ဒီးလီၤဘၣ်ဝဲလၢဟံၣ်တဖျၢၣ်န့ၣ်ဒီး လီၤပှီၢ်ဝဲလီၤ. လံာ်တၢ်ကတိၤဒိအဆၢဒိၣ် 15 အဆၢဖိ 1 န့ၣ်စံးဝဲဒၣ်, စံးဆၢတၢ်မုာ်မုာ်န့ၣ် ဘိးဃာ်ကွံာ်တၢ်သးထီၣ်လီၤ. မ့မ့ၢ်တၢ်ကတိၤဆါန့ၣ် ထိၣ်ဂဲၤတၢ်သးထီၣ်လီၤ. ဒ်သိးဒီးပကတြီကွံာ် ကလံၤလၢကမၤလီၤပှီၢ်ပှၤ, ဒီးကလံၤလၢကထိၣ်ဂဲၤထီၣ်ပသးအတၢ်သးထီၣ်အံၤန့ၣ် ကသ့အဂီၢ်န့ၣ်, တၢ်ကတိၤလၢအရ့ဒိၣ်အိၣ်ဝဲဒၣ်, အိၣ်ဝဲလၢပကဘၣ်ဆိးကါအီၤန့ၣ်လီၤ. ပှၤကွဲးလံာ်တဂၤပာ်ဖျါထီၣ်ဝဲဒၣ် The six most important words, တၢ်ကတိၤဃုဖျၢၣ်လၢအရ့ဒိၣ်လၢပကဘၣ်ဆိးကါအီၤဝဲန့ၣ်မ့ၢ်ဝဲဒၣ်, I admit I make a mistake, ယအၢၣ်လီၤလၢယမၤကမၣ်ဘၣ်တၢ်လီၤ. The five most important words, တၢ်ကတိၤယဲၢ်ဖျၢၣ်လၢအရ့ဒိၣ်, You did a good job, နမၤတၢ်ဂ့ၤဝဲဒိၣ်မးလီၤ. တၢ်ကတိၤဝဲန့ၣ်ပထံၣ်ဘၣ်လၢ ပဖုသရၣ်ဒိၣ်လၢလဲၤပူၤကွံာ် ဖိစီအတၢ်ကတိၤ တဲဝဲတလီၢ်လီၢ် ဖဲလၢပမၤသကိးတၢ်ဒီးအဆၢကတီၢ် လၢအတၢ်ဖံးတၢ်မၤအပူၤ. ဒ်န့ၣ်အသိး the four most important words, တၢ်ကတိၤလွံၢ်ဖျၢၣ်လၢအရ့ဒိၣ်, What is your opinion? နဆိကမိၣ်န့ၣ်ဒ်လဲၣ်. The three most important words, တၢ်ကတိၤသၢဖျၢၣ်လၢအရ့ဒိၣ်ကတၢၢ်န့ၣ်, If you please, မ့မ့ၢ်တၢ်သးမုာ်လၢနဂီၢ်န့ၣ်ဒီး the two most important words န့ၣ် တၢ်ကတိၤခံဖျၢၣ်လၢအရ့ဒိၣ်န့ၣ်, Thank you, တၢ်ဘျုးလီၤ. The most important word, တၢ်ကတိၤလၢအရ့ဒိၣ်ကတၢၢ်န့ၣ်, we, ပဝဲ, မ့မ့ၢ်လၢ the least important words, တၢ်ကတိၤလၢအရ့တဒိၣ်န့ၣ်မ့ၢ်ဝဲဒၣ် I, ယၤလီၤ. အဃိသတးဒီး တၢ်ကတိၤပမ့ၢ်ဆိးကါကတိၤတၢ်တဖၣ်အံၤ ကမ့ၢ်မးတၢ်လၢအမၤမုာ်က့ၤပသး ဒီးတဘၣ်ဆိးကါအီၤလၢတၢ်ပာ်မၤသးအပူၤတဂ့ၤ. မ့ၢ်တခီန့ၣ်လၢသူၣ်လၢသး လၢတၢ်သူၣ်အိၣ်သးအိၣ် တၢ်သူၣ်တူၢ်လိာ်သးတူၢ်လိာ်အပူၤ ပကဘၣ်ဆိးကါဝဲဒၣ်တၢ်ကတိၤသ့ၣ်တဖၣ်. အါန့ၢ်အန့ၣ် တၢ်အဲၣ်အတၢ်ကတိၤ, တၢ်သဆၣ်ထီၣ်, တၢ်စံးဘျုးစံးဖှိၣ်, တၢ်စံးထီၣ်ပတြၢၤဒီးယွၤအကလုၢ်ကထါအတၢ်ကတိၤ, ကလီးစဲအဆၢဒိၣ် 3 အဆၢဖိ 16 ကဘၣ်သီၣ်ထီၣ်ဝဲဒၣ်လၢပဟံၣ်ပူၤ, ကဘၣ်သီၣ်ထီၣ်ဝဲဒၣ်လၢပတၢ်အိၣ်ဖှိၣ်အပူၤ, ကဘၣ်သီၣ်ထီၣ်ဝဲဒၣ်လၢယွၤအဒူၣ်ဖိထၢဖိဟံၣ်ဖိဃီဖိသ့ၣ်တဖၣ်အပူၤ လၢမ့ၢ်ဝဲဒၣ်တၢ်ကတိၤ လၢကကဲထီၣ်ဝဲဒၣ် တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါအဂီၢ်န့ၣ်လီၤ. ခီဖျိလၢပတၢ်ကတိၤအံၤန့ၣ် ပသ့ဒုးကဲထီၣ်မ့ၣ်အူဒီးဟီၣ်ခိၣ် အအၢတဘ့ၣ်လၢပဟံၣ်ဖိဃီဖိအကျါသ့ဝဲဒၣ်န့ၣ်လီၤ. လံာ်ယၤကိာ်အဆၢဒိၣ် 3 အဆၢဖိ 6 စံးဝဲဒၣ်, ဒီးပျ့ၤမ့ၢ်မ့ၣ်အူ, ဒီးမ့ၢ်တၢ်အၢတၢ်သီအဟီၣ်ခိၣ်တဘ့ၣ်လီၤ. ပမ့ၢ်သ့ပၢပပျ့ၤန့ၣ်, မ့ၣ်အူဒီးတၢ်အၢတၢ်သီအံၤကလီၤမၢ်ကွံာ်ဝဲဒၣ်လၢ ဟီၣ်ခိၣ်တဘ့ၣ်အံၤအလိၤန့ၣ်လီၤ. ဒ်န့ၣ်အသိးပမ့ၢ်ဆိးကါ, သးအိၣ်ဆိးကါ, ပုၢ်ထီၣ်ဆိးကါတၢ်အဲၣ်တၢ်ကွံအတၢ်ကတိၤ, တၢ်ဃူတၢ်ဖိးဒီးတၢ်ဆီၣ်လီၤသးအတၢ်ကတိၤတဖၣ်အံၤန့ၣ်, ဟီၣ်ခိၣ်တဘ့ၣ်အံၤန့ၣ် ကပှဲၤဝဲဒၣ်ဒီးတၢ်ဃူတၢ်ဖိးန့ၣ်လီၤ. လၢတၢ်ဂ့ၢ်တမံၤအဖီလာ်န့ၣ် ပကမၤလိသကိး တၢ်လၢတၢတဘီလၢတဲဝဲဒၣ်, တၢ်အိၣ်ဖှိၣ်လၢအလၢထီၣ်ပှဲၤထီၣ်အဂီၢ်အံၤန့ၣ်, ဟံၣ်ဖိဃီဖိကဘၣ်မၤယွၤအတၢ်လီၤ. လၢတၢ်အိၣ်ဖှိၣ်အတၢ်လၢထီၣ်ပှဲၤထီၣ်အဂီၢ်, ဟံၣ်ဖိဃီဖိကဘၣ်မၤယွၤအတၢ်လီၤ. စီၤယိၤၡူစံးဝဲဒၣ်, မ့မ့ၢ်ယဲဒၣ်အံၤ ဒီးယပှၤဟံၣ်ဖိ, ပကမၤယွၤအတၢ်လီၤ. ထါစံးထီၣ်ပတြၢၤ 100 အဆၢဖိ 1 တုၤလၢ 6 စ့ၢ်ကီးန့ၣ်တဲဝဲဒၣ်, မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. ပအိၣ်မူပဝဲလၢဟီၣ်ခိၣ်, မ့ၢ်ဝဲဒၣ်ယွၤအဟီၣ်ခိၣ်လီၤ. ပအိၣ်မူလၢယွၤအဂံၢ်အဘါလီၤ. ပဂံၢ်ပဘါမနုၤမးတအိၣ်ဘၣ်. ပအိၣ်မူဒၣ်လၢယွၤအတၢ်ဆၢကတီၢ်, ဒီးပအိၣ်မူဒၣ်လၢယွၤအတၢ်သ့ၣ်ညါတဖၣ်အပူၤအဃိ, တၢ်လၢပမၤအီၤအံၤန့ၣ် မ့ၢ်ဝဲဒၣ်ယွၤအတၢ်မၤ. ပကဘၣ်မၤဒၣ်ယွၤအတၢ်မၤလီၤ. တၢ်မၤအဂုၤအဂၤတအိၣ်ဘၣ်လၢပဂီၢ်ဘၣ်. စီၤယိၤၡူမၤတ့ၢ်ဝဲဒၣ်ယွၤအတၢ်မၤဒ်လဲၣ်. အဝဲမ့ၢ်ပှၤတဂၤလၢအတူၢ်သကိးတၢ်ဒီး ယွၤအပှၤဃုထၢဖိတဖၣ်လၢကုၢ်အလီၢ်လီၤ. အဝဲမ့ၢ်ပှၤတဂၤလၢဟးထီၣ်သကိးဃုာ်ဒီးအပှၤကလုာ်, အဝဲမ့ၢ်တၢ်တမံၤဃီဒီးအပှၤကလုာ်လီၤ. အဝဲဘၣ်တၢ်ဃုထၢထီၣ်အီၤဒ်ပှၤထီၣ်ဘၣ်က့ၤစီၤမိၤၡ့အလီၢ်လီၤ. အဝဲဒီးစီၤကၤလ့း လဲၤကွၢ်ဃုာ်ကီၢ်တၢ်စံးပာ်လၢတၢ်မၤနၢၤအတၢ်ထံၣ်န့ၣ်လီၤ. အဝဲပိာ်ထွဲထီၣ်ဝဲဒၣ်စီၤမိၤၡ့အခံဆူကစၢၢ်ဒီခိၣ် ဖဲတၢ်ဒိးန့ၢ်တၢ်သိၣ်တၢ်သီအဂီၢ်န့ၣ်လီၤ. အဝဲကလၢၢ်ဘၣ်ဝဲဒၣ်ယွၤအတၢ်မ့ၢ်တၢ်လၢအတၢ်လဲၤခီဖျိဒီးတၢ်မၤနၢၤတဖၣ်အပူၤန့ၣ်လီၤ. အဝဲမ့ၢ်ပှၤအဖျဲးကတၢၢ်တဂၤလၢတၢ်ဒုးအတၢ်ကူၣ်ကျဲၤမၤနၢၤတၢ်အဂီၢ်န့ၣ်လီၤ. လၢတၢ်သးတီဃ့ယွၤအတၢ်နဲၣ်ကျဲထီဘိဒီး လုၢ်လီၤအသးလၢာ်လၢာ်ဆ့ဆ့လၢယွၤအတၢ်မၤအပူၤလီၤ. အဝဲမ့ၢ်ပှၤလၢအနုာ်လီၤဘၣ်ဆူကီၢ်တၢ်စံးပာ်, ဆှၢဝဲပှၤအံၣ်စရ့လးဖိတဖၣ် ဒ်သိးကန့ၢ်ဘၣ်ဝဲဒၣ်ကီၢ်တၢ်စံးပာ်န့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ် စီၤယိၤၡူပာ်ဖျါထီၣ်ဝဲဒၣ် အဝဲဒၣ်အတၢ်မၤ ယွၤအတၢ်မၤဃုာ်ဒီးဟံၣ်ဖိဃီဖိသ့ၣ်တဖၣ်လၢတၢ်အိၣ်မူအိၣ်ဂဲၤ, စီၤယိၤၡူဒီးအပှၤဟံၣ်ဖိဃီဖိ ဃုထၢမၤယွၤ လၢကဆှၢအီၤဒီးဆိၣ်ဂ့ၤအီၤတဂၤအတၢ်မၤန့ၣ်လီၤ. ဒ်န့ၣ်အသိးပဘၣ်ဃုထၢ ဒီးမၤကစၢ်ယွၤလၢအအုၣ်က့ၤခီၣ်က့ၤပှၤ, ပှ့ၤက့ၤပှၤ, ဒီးဟ့ၣ်ပှၤတၢ်မူအထူအယိာ်တဂၤအတၢ်မၤ, ဒ်ပမ့ၢ်ခရံာ်ဖိဟံၣ်ဖိဃီဖိသ့ၣ်တဖၣ် လၢပအိၣ်သကိးလၢတၢ်အိၣ်ဖှိၣ်အပူၤအံၤန့ၣ်လီၤ. တၢ်ဂ့ၢ်ခံမံၤတမံၤလၢပကမၤလိသကိးန့ၣ်, လၢတၢ်အိၣ်ဖှိၣ်အတၢ်လၢထီၣ်ပှဲၤထီၣ်အဂီၢ်, ဟံၣ်ဖိဃီဖိတဖၣ်ကဘၣ်ပျၢ်လိာ်အသးလီၤ. ဟံၣ်ဖိဃီဖိတဖၣ်ကဘၣ်ပျၢ်လိာ်အသးလီၤ. ဟံၣ်ဖိဃီဖိအတၢ်အိၣ်မူအံၤန့ၣ် တမ့ၢ်ပအိၣ်မူအီၤတနံၤတသီဒီးဝံၤဝဲဘၣ်. မ့ၢ်တၢ်အိၣ်မူလၢအစးထီၣ်အသးလၢပတချုးအိၣ်ဖျဲၣ်ထီၣ်, ဒီးပသံဝံၤစ့ၢ်ကီးတဝံၤဝဲဒၣ်ဘၣ်. မ့ၢ်တၢ်အိၣ်မူတၢ်ဘၣ်ထွဲလိာ်သး, တၢ်လီၤစၢၤလီၤသွဲၣ်တဆီဘၣ်တဆီဆူ တၢ်လၢတၢ်ပှဲၤန့ၣ်လီၤ. စီၤယိၤသးအတၢ်အိၣ်မူ မ့ၢ်တၢ်အိၣ်မူလၢအဘၣ်တၢ်မၤကမၣ်အီၤအါမး, ဒီးအဝဲစ့ၢ်ကီးမၤကမၣ်ဝဲအဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. အဝဲမၤကမၣ်ဝဲဒၣ်အဒီပုၢ်ဝဲၢ်ခီဖျိလၢအတၢ်ပာ်ထီၣ်ထီအသး လၢအဝဲၢ်တဖၣ်အဖီခိၣ်, မ့ၢ်လၢအဝဲအိၣ်ဒီးတၢ်မံမီၢ်လၢအလီၤဆီ, ဒီးအပၢ်စ့ၢ်ကီးအဲၣ်လီၤဆီအီၤ, ဒီးလၢတၢ်ပာ်ဒ့ၣ်ကပာ်ကမၣ်လိာ်သးအဖီခိၣ် အဝဲၢ်တဖၣ်ကူၣ်ထီၣ်လၢအကမၤသံအီၤဒၣ်လဲာ်န့ၣ်လီၤ. ဘၣ်ဆၣ်ဒီးလၢခံကတၢၢ် အဝဲဒၣ်ဘၣ်တၢ်ဆါလီၤကွံာ်အီၤလၢကီၢ်အဲၤကူပတူးအပူၤ, ဒ်ကုၢ်တဂၤအသိးလၢအတၢ်အိၣ်မူအပူၤလီၤ. စီၤယိၤသးဘၣ်အိၣ်ယံၤလီၤဖးဒီးအပၢ်, အထံအကီၢ်, ဒီးအဟံၣ်ဖိဃီဖိတဖၣ်အပူၤ, အဝဲဘၣ်တၢ်မၤတရီတပါအီၤလၢအကစၢ်မုၢ်, ဒီးဘၣ်နးဘၣ်ဖှီၣ်ကဒီးလၢအဝဲဒၣ်အတၢ်အိၣ်မူအပူၤ လၢခံကတၢၢ်န့ၣ် အဝဲကဲထီၣ်ဘၣ်ဝဲဒၣ် ဖၤရိၤခံဂၤတဂၤလၢကီၢ်အဲၤကူပတူးအပူၤ, အဝဲၢ်တဖၣ်အဟံၣ်ဖိဃီဖိဒီးအပၢ်သးပှၢ်ခဲလၢာ်ဘၣ်ဘျုးက့ၤဝဲလၢ စီၤယိၤသးအဃိလီၤ. ဘၣ်ဆၣ်ဒီးဖဲပၢ်သံဝံၤအလီၢ်ခံန့ၣ်, ဒီပုၢ်ဝဲၢ်တဖၣ်န့ၣ် ပျံၤတၢ်လၢစီၤယိၤသးကမၤအၢက့ၤအဝဲသ့ၣ်, ဒီးအဝဲသ့ၣ်ဃ့ကညးစီၤယိၤသးလၢမဲာ်ထံမဲာ်နိအပူၤ, ဘၣ်ဆၣ် စီၤယိၤသးပာ်ဖျါထီၣ်ဝဲဒၣ်ဟံၣ်ဖိဃီဖိအတၢ်မ့ၢ်တၢ် လၢအဝဲဒၣ်အတၢ်အိၣ်မူအပူၤ, စီၤယိၤသးပာ်ဖျါထီၣ်ဝဲဒၣ် ဟံၣ်ဖိဃီဖိအတၢ်မ့ၢ်တၢ်ဒ်လဲၣ်. တၢ, ဟံၣ်ဖိဃီဖိအံၤတမ့ၢ်ပှၤတစိၤအတၢ်အိၣ်မူဘၣ်. ပၢ်တချုးသံအိၣ်မူသကိးဘၣ်လိာ်, ပၢ်မ့ၢ်သံတခီမၤဖဲအသး, အိၣ်ဖဲအသး တမ့ၢ်ဒ်န့ၣ်ဘၣ်. ခံ, ဟံၣ်ဖိဃီဖိအတၢ်အိၣ်မူအံၤတဘၣ်မ့ၢ်တၢ်လၢအဘၣ်တၢ်စၢဃာ်အီၤ ခီဖျိအပူၤကွံာ်အတၢ်တမုာ်တလၤတဖၣ်ဘၣ်. မ့ၢ်လၢအပူၤကွံာ်နမၤယၤဒ်အံၤ, အဃိခဲအံၤန့ၣ် ယကမၤဆၢက့ၤနၤဒ်အံၤ တမ့ၢ်ဒ်န့ၣ်ဘၣ်. ဟံၣ်ဖိဃီဖိအတၢ်မ့ၢ်တၢ်န့ၣ် တမ့ၢ်ဒ်န့ၣ်ဘၣ်. သၢ, ဟံၣ်ဖိဃီဖိအတၢ်အိၣ်မူမ့ၢ် တၢ်ဂံၢ်ထီၣ်က့ၤတၢ်ဆိၣ်ဂ့ၤတဖၣ် လၢတၢ်ကီတၢ်ခဲတၢ်နးတၢ်ဖှီၣ်အပူၤဒၣ်လဲာ်န့ၣ် ယွၤအကျဲအဂ့ၤကတၢၢ်တဖၣ်အိၣ်ဝဲန့ၣ်လီၤ. ဘၣ်ဂံၢ်ထီၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ တၢ်ကီတၢ်ခဲ တၢ်နးတၢ်ဖှီၣ်လၢပလဲၤခီဖျိသ့ၣ်တဖၣ်အီၤ ဒီးအိၣ်ကတဲာ်ကတီၤသးလၢယွၤအတၢ်ဆိၣ်ဂ့ၤဆိၣ်ဝါအပူၤ, ယွၤကူၣ်ထီၣ်အီၤလၢတၢ်ဂ့ၤလီၤ. 1 မိၤၡ့အဆၢဒိၣ် 50 အဆၢဖိ 20 န့ၣ် ပကထံၣ်ဘၣ်ဝဲဒၣ်. လွံၢ်, ဟံၣ်ဖိဃီဖိအတၢ်အိၣ်မူမ့ၢ် တၢ်ထံၣ်တၢ်ဂ့ၤခဲလၢာ်လၢပဒိးန့ၢ်ဘၣ်အီၤ, ဒီးပသ့ၣ်နီၣ်ဟ့ၣ်ဝဲဆူပှၤဂၤအအိၣ်, ဒုးမူဒံးပှၤဂၤအါအါဂီၢ်ဂီၢ် လၢအဝဲဒၣ် ဟံၣ်ဖိဃီဖိအတၢ်အိၣ်မူအိၣ်ဂဲၤအပူၤအံၤန့ၣ်လီၤ. ယဲၢ်, ဟံၣ်ဖိဃီဖိအတၢ်အိၣ်မူအံၤမ့ၢ်ဝဲဒၣ် တၢ်အိၣ်မူလၢစၢသွဲၣ်ဆူညါအတၢ်ဆိၣ်ဂ့ၤဆိၣ်ဝါအဂီၢ်န့ၣ်လီၤ. ဒီးခဲကနံၣ်အံၤပျံၤတၢ်တဂ့ၤ. ယကလုၢ်အီၣ်လုၢ်အီသု, ဒီးသုဖိသုလံၤ, သုဖိဒံဖိသၣ်တဖၣ်န့ၣ်လီၤ. စီၤယိၤသးအတၢ်အိၣ်မူ ပာ်ဖျါထီၣ်ဝဲဒၣ် ဟံၣ်ဖိဃီဖိအသးနီၢ်နီၢ် လၢအဝဲဒၣ်အတၢ်အိၣ်မူအပူၤ, တမ့ၢ်လၢပၢ်အိၣ်မူအခါအဃိ ပအိၣ်မူဘၣ်လီၢ်ဘၣ်စးဒီးပၢ်မ့ၢ်သံဒီး ပမၤဖဲပသး ပလဲၤဖဲပသးဒ်န့ၣ်တမ့ၢ်ဘၣ်. တမ့ၢ်တၢ်လၢအပူၤကွံာ်သ့ၣ်တဖၣ်အံၤ ပကဘၣ်ဒုးသီထီၣ်က့ၤအီၤဘၣ်. မ့ၢ်တခီန့ၣ် အဝဲဒၣ်န့ၣ် ပာ်ဖျါထီၣ်ဝဲဒၣ် ဟံၣ်ဖိဃီဖိအတၢ်မ့ၢ်တၢ်, ဟံၣ်ဖိဃီဖိအသူၣ်အသး လၢအဝဲဒၣ်အတၢ်အိၣ်မူအိၣ်ဂဲၤ, စီၤယိၤသးတဘၣ်တၢ်ဟံးဃာ်အတၢ်အိၣ်မူခီဖျိ ဆၢကတီၢ်အပူၤကွံာ်အတၢ်တမုာ်တလၤတဖၣ်ဘၣ်. မ့မ့ၢ် ဒ်ပှၤတဂၤလၢအကွၢ်စိဃီတၢ်ဆူညါအတၢ်ဆိၣ်ဂ့ၤဆိၣ်ဝါလၢ ပှၤခဲလၢာ်အဂီၢ်လီၤ. အဃိသတးဒီး ဟံၣ်ဖိဃီဖိ အတပျၢ်လိာ်အသးအံၤန့ၣ် တလဲၤထီၣ်လဲၤထီဘၣ်. တလဲၤထီၣ်လဲၤထီဝဲဆူညါဘၣ်. ထဲဒၣ်ပှၤလၢအသ့ပျၢ်ပှၤဂၤတဂၤ ကအိၣ်မူသဘျ့ဝဲဒၣ်လၢဆူညါ အတၢ်ဆိၣ်ဂ့ၤဆိၣ်ဝါအပူၤန့ၣ်လီၤ. တၢ်ဂ့ၢ်သၢမံၤတမံၤလၢပကမၤလိသကိး, ဟံၣ်ဖိဃီဖိတဖၣ် ကဘၣ်လုၢ်ထီၣ်အသးလီၤ. ဟံၣ်ဖိဃီဖိတဖၣ်ကဘၣ်လုၢ်ထီၣ်အသးလီၤ. 1 မိၤၡ့အဆၢဒိၣ် 22 အဆၢဖိ 16 တုၤလၢ 17 န့ၣ် စံးဝဲဒၣ်, ဒီးစံးဝဲဒၣ်, ယဆိၣ်လီၤယသးလၢယကစၢ်ဒၣ်ယဲ, ယွၤစံးဝဲဒၣ်, မ့ၢ်နမၤတၢ်အံၤတမံၤဒီးတဟံးဃာ်ဘၣ်နဖိခွါ, ဒီးနဖိခွါတဂၤဃီဘၣ်အဃိဒီး, ဆိၣ်ဂ့ၤဒီးယကဆိၣ်ဂ့ၤနၤ, ဒီးမၤအါထီၣ်ဒီးယကမၤအါထီၣ်နချံနသၣ်, ဒ်ဆၣ်ဧိၤဖီဧိၤလၢမူခိၣ်အသိး, ဒီးဒ်မဲၣ်ဧိၤဟီၣ်ဧိၤလၢပီၣ်လဲၣ်နံၤအသိးန့ၣ်လီၤ. ဒီးနချံနသၣ်ကန့ၢ်ဘၣ်အဒုၣ်အဒါ အပဲတြီလီၤ. မ့ၢ်နဒိကနၣ်ယကလုၢ်အဃိဒီး ကယဲၢ်ပှၤကညီလၢဟီၣ်ခိၣ်ချၢ ကဘၣ်ဆိၣ်ဂ့ၤလၢနချံနသၣ်အပူၤလီၤ. တၢ်ကအါထီၣ်ဂီၢ်ထီၣ်အဂီၢ်, ပှၤဟီၣ်ခိၣ်ဖိတဖၣ်အိၣ်ဝဲဒၣ်ဒီးန့ဆၢၣ် လၢကပာ်ဖှိၣ်အါထီၣ်တၢ်န့ၣ်လီၤ. အဂ့ၢ်ဒ်လဲၣ်, ပှၤကညီနာ်န့ၢ်လီၤက့ၤအသး, ပာ်ဂံၢ်ပာ်ဘါလီၤက့ၤအသး, ဒ်အတၢ်သ့ၣ်ညါဒၣ်ဝဲအသိး, ဒ်ပှၤထူးပှၤတီၤတဂၤ လၢအမၤဒိၣ်ထီၣ်အသိၣ်အဖီအသိး, မၤအါထီၣ်တၢ်, ဃုအါထီၣ်တၢ်, ဒီးတုၤဒၣ်လဲာ်ဆိၣ်ဂ့ၤဆိၣ်ဝါလီၤက့ၤအသးဒီးစံးဝဲဒၣ်, လၢလူၤကၣ်အဆၢဒိၣ် 12 အဆၢဖိ 19 န့ၣ်, သးဧၢ, နတၢ်ဖိတၢ်လံၤအါအါကလဲာ်အိၣ်ပာ်လံလၢ အါနံၣ်အါလါအဂီၢ်လံ, အိၣ်ဘှံးဒီးအီၣ်တၢ်အီတၢ်ဒီးမုၢ်လၢ်တၢ်တက့ၢ်. ကစၢ်သးဘိယ့ၣ်ၡူးခရံာ်စံးဝဲဒၣ်ဖဲအဆၢဖိ 21 န့ၣ်, ပှၤလၢအပာ်ဖှိၣ်တၢ်ဒီးအစုလီၢ်ခီၣ်ခိၣ်တအိၣ်ဘၣ်ဒီးယွၤဘၣ်န့ၣ်, မ့ၢ်အမၤအသးဒ်န့ၣ်အသိးလီၤ. ဟံၣ်ဖိဃီဖိ လၢအဟ့ၣ်ဆၢက့ၤတၢ်လုၢ်ဒိၣ်ပှ့ၤဒိၣ်တဖၣ် ဆူယွၤအအိၣ်အံၤန့ၣ် မ့ၢ်အမၤအါထီၣ်တၢ်, တမ့ၢ်ထဲလၢအဂီၢ်ဒၣ်ဝဲဘၣ်. မ့မ့ၢ်တခီန့ၣ် ဆူပှၤဂၤအဂီၢ်စ့ၢ်ကီး, ဟံၣ်ဖိဃီဖိလၢအနာ်န့ၢ်လီၤက့ၤအသးဒီးဃုထဲအဘျုးအဖှိၣ်ဒၣ်ဝဲန့ၣ် အတၢ်အိၣ်မူကဟးဂီၤကွံာ် လၢာ်လၢာ်ဆ့ဆ့ လၢအဝဲသ့ၣ်တဖၣ်အတၢ်အိၣ်မူအိၣ်ဂဲၤအပူၤလီၤ. ပှၤကွဲးလံာ်တဂၤတဲဝဲဒၣ်, တၢ်အိၣ်ဖှိၣ်အပူၤ မ့ၢ်လၢပတဟ့ၣ်တၢ်လၢာ်လၢာ်ဆ့ဆ့ ဆူကစၢ်ယွၤအအိၣ်အဃိ, ဟံၣ်ဖိဃီဖိတဖၣ် တဘၣ်ဆိၣ်ဂ့ၤဘၣ်, ဒီးဒုၣ်ဒါတဖၣ်မၤနၢၤပှၤ လၢကျဲအကလုာ်ကလုာ်မျိုးမျိုးန့ၣ်လီၤ. တဘျီလၢကီၢ် Zambia အပူၤန့ၣ် တၢ်အိၣ်ဖှိၣ်သရၣ်လၢအမံၤမ့ၢ်ဝဲ Reverend Mulendo, အဝဲဒၣ်န့ၣ်အိၣ်ဝဲဒၣ်ဒီးအမူအဒါလၢဘၣ်ကွၢ်ထွဲဝဲဒၣ်တၢ်အိၣ်ဖှိၣ် လၢအဖှီၣ်ဒိၣ်မးတဖု ဒ်န့ၣ်အသိးအခိၣ်အနၢ်ပှၤမၤသကိးတၢ်ဒီးအီၤသ့ၣ်တဖၣ်စ့ၢ်ကီးန့ၣ် ဟ့ၣ်ပလီၢ်အီၤလၢ နတၢ်အိၣ်ဖှိၣ်န့ၣ် မ့ၢ်ဖှီၣ်ဝဲအဃိသတးဒီးန့ၣ် တဘၣ်တဲတၢ်မၤဘူၣ်မၤတီၢ်အဂ့ၢ်တဂ့ၤ. အဝဲစ့ၢ်ကီးတတဲဝဲဒၣ်ဘၣ်. ဒီးကွၢ်အတၢ်အိၣ်ဖှိၣ်ဖိတဖၣ်ဒီးသးကညီၤဝဲ, မ့ၢ်လၢဘၣ်မၤတၢ်ပဲာ်ပဲာ်ပါပါ, တၢ်ဖှီၣ်တၢ်ယာ်, တၢ်တကူတလၢတဖၣ်အဃိ, ဝဲဒၣ်န့ၣ်ကွၢ်ဝဲဒီးသးကညီၤဝဲဒၣ်. ဒီးတၢ်ဆှၢန့ၢ်အဝဲသ့ၣ်တဖၣ်တၢ်မၤစၢၤလၢတၢ်အိၣ်ဖှိၣ်အံၤအဂီၢ်, လၢဘျၢထံအလီၢ်ခၢၣ်သးအံၤန့ၣ် ဆှၢန့ၢ်ဝဲဒၣ်တၢ်အိၣ်ဖှိၣ်အံၤ တၢ်မၤစၢၤ တဘျီဘၣ်တဘျီ. လၢခံန့ၣ် တၢ်အိၣ်ဖှိၣ်သရၣ်အံၤန့ၣ် လဲၤထီၣ်ဘၣ်ဝဲဒၣ် mission အတၢ်သိၣ်လိ လၢဘၣ်တၢ်မၤအီၤလၢ Haggai Mission Center ဖဲကီၢ်စ့ကပူၤ, ဒီးအဝဲမၤလိန့ၢ်တၢ်လၢ သ့ၣ်အဂ့ၤတထံၣ်အံၤကဘၣ်ဟ့ၣ်ထီၣ်တၤသၣ် အဆး 30, အဆး 60, အဆး 100. ဒီးအဝဲတတဲဘၣ်ဝဲဒၣ်အတၢ်အိၣ်ဖှိၣ်တဖၣ်လၢ ကဟ့ၣ်တၢ်အဂ့ၤအံၤန့ၣ် တသ့လၢၤဘၣ်. ဘၣ်မနုၤလဲၣ် ခီဖျိလၢမၤလိန့ၢ်ဘၣ်ဝဲဒၣ်အဃိသတးဒီး ကဘၣ်တဲဝဲဒၣ်လီၤ. တၢ်လၢတဟ့ၣ်တၢ်အဂ့ၤအံၤန့ၣ် တတဲဝဲန့ၣ်တသ့လၢၤဘၣ်. ဒီးလၢတၢ်ကီတၢ်ခဲအပူၤ တၢ်အိၣ်ဖှိၣ်ဖိတဖၣ်ဟ့ၣ်တၢ်ဒီးဘၣ်ဘျုးဘၣ်ဖှိၣ်ဝဲဒၣ်လၢကစၢ်ယွၤ အဝဲသ့ၣ်ကွၢ်ထွဲက့ၤအသရၣ်ဒၣ်ဝဲ လၢအဂံၢ်အဘါ, ဒီးလၢခံတဆီဘၣ်တဆီန့ၣ် တၢ်မၢလီၤခၢၣ်သးတလိၣ်မၤစၢၤအဝဲသ့ၣ်လၢၤဘၣ်. ဒီးဆှၢလီၤဒၣ်ထဲလၢတၢ်ထုကဖၣ်တၢ်ဆၢဂ့ၤဆၢဝါ လၢတၢ်အိၣ်ဖှိၣ်တဖုအံၤအဂီၢ်, ဒီးလၢခံန့ၣ် တၢ်အိၣ်ဖှိၣ်တဖုအံၤန့ၣ် ဆှၢကဒါက့ၤတၢ်မၤစၢၤဆူလီၢ်ခၢၣ်သး လၢအဝဲသ့ၣ်တဖၣ်အတၢ်ဂုာ်ကျဲးစၢးဒီး လၢအဝဲသ့ၣ်တဖၣ်ပာ်ဖှိၣ်ထီၣ်အသးအပူၤ, ဒီးတၢ်အိၣ်ဖှိၣ်ဖိတဖၣ်န့ၣ် တဲဝဲဒၣ်အသရၣ်, သရၣ်ဧၢ, ဘၣ်မနုၤအဃိနတတဲဘၣ်ပှၤလၢတၢ်အံၤဆိဆိန့ၣ်လဲၣ်. ဘၣ်သရၣ်ဧၢ, ဘၣ်မနုၤအဃိနတတဲဘၣ်ပှၤလၢတၢ်အံၤဆိဆိန့ၣ်လဲၣ်. အဲၣ်ဒိးတဲဝဲလၢအသရၣ်တဲဘၣ်အဝဲသ့ၣ် စဲၤခံ. အဃိသတးဒီးဖဲပလုၢ်ထီၣ်ပသး ဟ့ၣ်ဆၢက့ၤယွၤအခါအံၤန့ၣ် မ့ၢ်ပမၤလၤကပီၤယွၤ, အါန့ၢ်ပမၤလၤကပီၤက့ၤပသးန့ၣ်လီၤ. မ့ၢ်ပပာ်ဖှိၣ်က့ၤပသးဒီးပနီၢ်ခိဆူယွၤအဂ့ၢ်ဒ်လဲၣ်. ဖဲပတၢ်ထူးတၢ်တီၤအိၣ်ဝဲအလီၢ်န့ၣ် ပသးကအိၣ်ဝဲဖဲန့ၣ်စ့ၢ်ကီးလီၤ. မ့ၢ်ပအိးထီၣ်မူခိၣ်အတၢ်ဆိၣ်ဂ့ၤဆိၣ်ဝါ လၢကစၢ်ယွၤဒီးကလူလီၤတၢ်အါအါဂီၢ်ဂီၢ်န့ၣ်လီၤ. မၤလကံအဆၢဒိၣ် 3 အဆၢဖိ 10 အပူၤန့ၣ် ပာ်ဖျါထီၣ်ဝဲဒၣ်လၢလၢပှဲၤပှဲၤလီၤ. မ့ၢ်တၢ်ဒိးန့ၢ်ဒုၣ်ဒါအပဲတြီ, တၢ်မၤနၢၤဒုၣ်ဒါန့ၣ်လီၤ. ဒုၣ်ဒါလၢမုၢ်မဆါတနံၤအံၤန့ၣ် မ့ၢ်ဝဲဒၣ်တၢ်ဖှီၣ်တၢ်ယာ်, တၢ်အူတၢ်အီၣ်, တၢ်ဃ့ၢ်မှံဟးဖျိး, ဒီးတၢ်တတီတလိၤတဖၣ်န့ၣ်လီၤ. ဒ်န့ၣ်အသိး, မ့ၢ်တၢ်ကဲထီၣ်တၢ်ဆိၣ်ဂ့ၤဆိၣ်ဝါဆူ ပှၤကညီလၢဟီၣ်ခိၣ်ချၢခဲလၢာ်အဂီၢ်န့ၣ်လီၤ. အဃိသတးဒီးမ်ပဟံၣ်ဃီဒူၣ်ထၢ ဟံၣ်ဖိဃီဖိတဖၣ် ဟ့ၣ်ဆၢက့ၤယွၤလၢပတၢ်အိၣ်မူ, ပတၢ်ထူးတၢ်တီၤ, ပတၢ်ကူၣ်ဘၣ်ကူၣ်သ့, ပတၢ်ဆၢကတီၢ်ဒီးတၢ်လၢအိၣ်ဒီးပှၤခဲလၢာ်လၢယွၤအဂီၢ်န့ၣ်တက့ၢ်. တၢ်ဂ့ၢ်လွံၢ်မံၤတမံၤလၢပကဆိကမိၣ်ဒီးမၤလိသကိးန့ၣ်မ့ၢ်ဝဲဒၣ် ဟံၣ်ဖိဃီဖိလၢအဘၣ်လိာ်ဖိးဒ့လိာ်အသး, ဟံၣ်ဖိဃီဖိလၢအဘၣ်လိာ်ဖိးဒ့လိာ်အသး. လူၤကၣ်အဆၢဒိၣ် 15 အဆၢဖိ 19 တုၤလၢ 20 န့ၣ်တဲဝဲဒၣ်, ယကဂဲၤဆၢထၢၣ် ဒီးယကက့ၤဆူယပၢ်အအိၣ်, ဒီးယကစံးဘၣ်အီၤ, ပၢ်ဧၢ, ယမၤကမၣ်ဘၣ်လံမူခိၣ်ဒီးလၢနမဲာ်ညါလံ. ပှၤကိးယၤလၢနဖိခွါ ယတဂ့ၤတဘၣ်လၢၤဘၣ်. ပာ်ယၤဒ်ပှၤဒိးလဲအသးတဂၤအသိးန့ၣ်တက့ၢ်. ဒီးဂဲၤဆၢထၢၣ်ဒီးက့ၤက့ၤဝဲဆူအပၢ်အအိၣ်, ဒီးအိၣ်ဒ်စီဆှံယံၤဒီးအပၢ်ထံၣ်အီၤဒီးအသးအိၣ်အီၤ, ဒီးလဲၤဃ့ၢ်ဖိးဝဲအကိာ်ဒီးနၢမူအီၤလီၤ. တၢ်ဂ့ၢ်ဝဲန့ၣ်မ့ၢ်ဝဲဒၣ် ဖိသဒါအဂ့ၢ် လၢပသ့ၣ်ညါတ့ၢ်လံလီၤ. အဃိသတးဒီးတၢ်အိၣ်ဖှိၣ်အံၤ ဟံၣ်ဖိဃီဖိဒူၣ်ဖိထၢဖိ တဒူၣ်ဘၣ်တဒူၣ်အံၤန့ၣ် ဒ်ဖိသဒါအပၢ်အဟံၣ်ဖိဃီဖိဒ်လူၤကၣ် 15 ပာ်ဖျါထီၣ်ဝဲဒၣ်အသိးန့ၣ် အိၣ်ဒီးတၢ်မ့ၢ်တၢ်တီတဖၣ် ဒ်လာ်အသိးအံၤန့ၣ်လီၤ. တၢတမံၤန့ၣ် အလီၢ်အလၤလီၤ, position, ပၢ်အိၣ်ဒီးပၢ်အလီၢ်အလၤ, မိၢ်, ဖိခွါဖိမုၣ်, ဒီးဟံၣ်ဖိဃီဖိခဲလၢာ်အံၤန့ၣ် အိၣ်ဝဲဒၣ်ဒီးအလီၢ်အလၤဒၣ်ဝဲလၢ ကစၢ်ယွၤပာ်လီၤန့ၢ်အီၤလီၤ. ပၢ်ဒ်ပၢ်အလီၢ်, ဖိဒ်ဖိအလီၢ်အသိး, ကဘၣ်အိၣ်မူ မၤလၢပှဲၤမူဒါ ဒ်ကစၢ်ယွၤပာ်လီၤအဝဲသ့ၣ်တဖၣ်အသိး လၢဟံၣ်ဃီဒူၣ်ထၢအပူၤအံၤန့ၣ်လီၤ. ခံမံၤတမံၤ, တၢ်အိၣ်ဒီးအီၤ ပိုင်ဆိုင်မှု position, ဟံၣ်ဖိဃီဖိကိးဒူၣ်ဒဲးန့ၣ် အိၣ်ဝဲဒၣ်ဒီးအတၢ်န့ၢ်သါ လၢအတၢ်အိၣ်ဖှိၣ်အပူၤ, အတၢ်ထူးတၢ်တီၤ, အတၢ်သ့တၢ်ဘၣ် လၢသ့ဟ့ၣ်နီၤလိာ်အသး, ပၢ်အိၣ်ဒီးအတၢ်န့ၢ်သါအသိး, ဖိစ့ၢ်ကီးန့ၣ် အိၣ်ဒီးအတၢ်န့ၢ်သါဒၣ်ဝဲလီၤ. ဖိသဒါဃ့အတၢ်န့ၢ်သါတဖၣ်လၢ မၤလၢာ်ဂီၤကလီကွံာ်ဝဲ, ဟံၣ်ဖိဃီဖိကိးဒူၣ်ဒဲးအံၤန့ၣ် အိၣ်ဝဲဒၣ်ဒီး ဟံၣ်ဖိဃီဖိကိးဒူၣ်ဒဲးအံၤန့ၣ် အိၣ်ဝဲဒၣ်ဒီးစံးဝဲဒၣ်ဖဲ ထါစံးထီၣ်ပတြၢၤ 16 အဆၢဖိ 6, နီၣ်ထိၣ်အပျံၤလီၤဘၣ်လၢယဂီၢ် လၢတၢ်လီၢ်မုၢ်လီၤ. မ့ၢ်မးယတၢ်န့ၢ်သါန့ၣ်အိၣ်ဒီးအဃံအလၤလီၤ. ပအိၣ်ဒီးပတၢ်န့ၢ်သါ လၢကစၢ်ယွၤဟ့ၣ်သါပှၤ ဒ်ပမ့ၢ်ဟံၣ်ဖိဃီဖိ ဒူၣ်ဖိထၢဖိတဒူၣ်အသိးအံၤန့ၣ်လီၤ. သၢမံၤတမံၤန့ၣ် အိၣ်ဒီးတၢ်ဟ့ၣ်ခွဲးဟ့ၣ်ယာ် permission, ဖိသဒါဃ့ပၢ်အတၢ်ဟ့ၣ်တၢ်ပျဲလၢကဒိးန့ၢ်ဘၣ်ဝဲဒၣ်အတၢ်န့ၢ်သါအဂီၢ်, ဒီးပၢ်ဟ့ၣ်အီၤလီၤ. အတၢ်န့ၢ်သါခဲလၢာ်န့ၣ် အပၢ်ဟ့ၣ်လီၤအီၤလီၤ. ဟံၣ်ဖိဃီဖိကဘၣ်ဟ့ၣ်ခွဲးဟ့ၣ်ယာ်လိာ်အသး, နဲၣ်ကျဲလီၤဆီၣ်ထွဲ, မၤဒိၣ်မၤထီလိာ်အသး, ဒီးတဘၣ်ဆီၣ်ဘံၣ်ဆီၣ်ဘၢကးတံာ်ဃာ်လိာ်သးတၢ်ခွဲးတၢ်ယာ် လၢတၢ်ဒိၣ်ထီၣ်ထီထီၣ်အဂီၢ်ဘၣ်. ဒ်န့ၣ်အသိးလၢတၢ်အိၣ်ဖှိၣ်အပူၤစ့ၢ်ကီး ပကဘၣ်ဟ့ၣ်ခွဲးဟ့ၣ်ယာ်လိာ်သး, နဲၣ်ကျဲဆီၣ်ထွဲမၤဒိၣ်မၤထီလိာ်သး, ပတဘၣ်ဆီၣ်ဘံၣ်ဆီၣ်ဘၢလိာ်သးဘၣ်, ပတဘၣ်ကးတံာ်ဃာ်တၢ်ခွဲးတၢ်ယာ်သ့ၣ်တဖၣ်လၢ တၢ်ဒိၣ်ထီၣ်ထီထီၣ်အဂီၢ်ဘၣ်. ဒ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အသိးန့ၣ်လီၤ. လွံၢ်မံၤတမံၤန့ၣ် အိၣ်ဒီးတၢ်မၤဘၣ်လိာ်က့ၤအသးတဂၤဒီးတဂၤ, reconciliation, ဒ်ဖိသဒါအိၣ်ဝဲဒၣ်ဒီးအတၢ်တဘၣ်လိာ်အသး, ဖိဝဲၢ်ကိစ့ၢ်ကီးအိၣ်ဒီးအတၢ်တဘၣ်လိာ်အသးလၢပၢ်တဂၤအဖီခိၣ်, ပှၤလၢအသ့မၤဘၣ်လိာ်က့ၤတၢ်ခဲလၢာ်န့ၣ်မ့ၢ်ဝဲဒၣ်ပၢ်လီၤ. ဖဲပၢ်အသးအိၣ်လၢဟံၣ်ဖိဃီဖိအပူၤ, ဒီးဟံၣ်ဖိဃီဖိအသးအိၣ်လၢဖိတဂၤဘၣ်တဂၤအပူၤအခါန့ၣ်, တၢ်ဘၣ်လိာ်ဘၣ်ဒ့ တၢ်ဘၣ်လိာ်ဘၣ်စးသ့ၣ်တဖၣ် အိၣ်ထီၣ်ဝဲဒၣ်န့ၣ်လီၤ. အဃိသတးဒီး မူဒါဒိၣ်ကတၢၢ်လၢတၢ်ဘၣ်လိာ်ဘၣ်စးက့ၤအဂီၢ်န့ၣ်, ပၢ်အံၤန့ၣ်ဟံးန့ၢ်ဝဲဒၣ်မူဒါ လၢအမၤဘၣ်လိာ်ဘၣ်စးက့ၤဝဲဒၣ်ဖိသ့ၣ်တဖၣ်အတၢ်ဘၣ်ထွဲအံၤန့ၣ် ပကထံၣ်ဘၣ်ဝဲဒၣ် လၢတၢ်မၤဘၣ်လိာ်ဘၣ်စးက့ၤတၢ်လၢဟံၣ်ဃီဒူၣ်ထၢအပူၤန့ၣ်လီၤ. ယဲၢ်မံၤတမံၤ အိၣ်ဒီးအတၢ်ဟ့ၣ်သါတၢ်, အိၣ်ဒီးအတၢ်ဟ့ၣ်သါတၢ် provision, တုၤဖိသဒါတဂၤ မၤဘၣ်လိာ်က့ၤအသး ပီၢ်ယၢ်လီၤက့ၤအသး ထံၣ်လီၤက့ၤအတၢ်ကမၣ်န့ၣ်, ပၢ်ဟ့ၣ်သါကဒီးအီၤတၢ်လၢဖိတဂၤအံၤအဂီၢ် လၢလၢပှဲၤပှဲၤလီၤ. ဒီးတၢ်ပာ်က့ၤအီၤလၢဖိအလီၢ်လၢာ်လၢာ်ဆ့ဆ့လီၤ. ဖိသဒါအံၤမ့ၢ်ထံၣ်လီၤက့ၤအသးဒ်အမ့ၢ်ပှၤလၢတကြၢးဝဲဒၣ်ဒီးဖိအလီၢ်ဘၣ်ဆၣ်ဒီးန့ၣ်, ပၢ်တဂၤအံၤန့ၣ် ဟ့ၣ်သါက့ၤအီၤလၢဖိအလီၢ်လၢလၢပှဲၤပှဲၤ လၢအတၢ်မ့ၢ်တၢ်ဒ်အမ့ၢ်ဖိတဂၤအံၤအသိးန့ၣ်လီၤ. အဃိသတးဒီး ဟံၣ်ဖိဃီဖိကဘၣ်လိာ်ဘၣ်စး ဘၣ်လိာ်အသးအဂီၢ်န့ၣ် တမ့ၢ် အတၢ်မ့ၢ်တၢ်တဖၣ်အံၤန့ၣ်မ့ၢ်ဝဲဒၣ် အလီၢ်အလၤ, အတၢ်န့ၢ်သါ, အတၢ်ဟ့ၣ်ခွဲးဟ့ၣ်ယာ်, အတၢ်မၤဘၣ်လိာ်အသး, ဒီးအတၢ်ဟ့ၣ်သါတဖၣ်အံၤန့ၣ် ကဘၣ်လီၢ်ဘၣ်စးဝဲဒၣ်ဒီးတၢ်အိၣ်ဖှိၣ်အံၤ ကဘၣ်လီၢ်ဘၣ်စးဒီး လၢထီၣ်ပှဲၤထီၣ်ဝဲဒၣ်လၢ ယွၤအတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. တၢ်ဂ့ၢ်ယဲၢ်မံၤတမံၤဒီးအကတၢၢ်တမံၤလီၤ. ဟံၣ်ဖိဃီဖိအတၢ်ကပီၤ, ဟံၣ်ဖိဃီဖိအတၢ်ကပီၤ, မးသဲအဆၢဒိၣ် 5 အဆၢဖိ 15 တုၤလၢ 16 န့ၣ်, ပှၤဒွဲၣ်ထီၣ်မ့ၣ်အူဒၢဒီးပာ်အီၤလၢနးအဖီလာ်န့ၣ် တအိၣ်ဘၣ်နီတဂၤဘၣ်. မ့ၢ်ပာ်အီၤလၢမ့ၣ်အူဒၢအလီၢ်အဖီခိၣ် ဒီးကပီၤထီၣ်န့ၣ် ပှၤလၢဟံၣ်ပူၤခဲလၢာ်လီၤ. ဒ်န့ၣ်အသိးသုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. ခရံာ်ဖိဟံၣ်ဖိဃီဖိတဖၣ်အံၤ မ့ၢ်ဝဲယွၤအတၢ်ကပီၤ အဟံၣ်ဖိဃီဖိတဖၣ်လၢအဘၣ်ဟ့ၣ်ထီၣ်တၢ်ကပီၤဆူဟီၣ်ခိၣ်လၢအခံး, အဝဲတဘ့ၣ်အံၤအပူၤ, ဟီၣ်ခိၣ်လၢအခံးတဘ့ၣ်အံၤအပူၤ, ဟံၣ်ဖိဃီဖိသ့ၣ်တဖၣ်ကဘၣ်ဟ့ၣ်ထီၣ်ဝဲဒၣ် ယွၤအတၢ်ကပီၤန့ၣ်လီၤ. ကဘၣ်ဟ့ၣ်ဝဲတၢ်ကပီၤဒ်လဲၣ်, ဒ်လဲၣ်တကလုာ်န့ၣ်န့ၣ် ပကမၤလိသကိးတၢ မ့ၣ်အူအထူၣ်အတၢ်ကပီၤလၢ ပှၤလဲၤတၢ်လၢမုၢ်နၤအဂီၢ်, ခံ, တၢ်မၤနၢၤအတၢ်ကပီၤ လၢအပာ်ဖှိၣ်ထီၣ်အသးဒီးတၢ်သူၣ်ခုသးခု, ဒီးတၢ်သူၣ်ဖှံသးညီ, ဒီးတၢ်လၤတၢ်ကပီၤတဖၣ်န့ၣ်လီၤ. သၢ, ယွၤအတၢ်အုၣ်က့ၤခီၣ်က့ၤအတၢ်ကပီၤ, လွံၢ်, တၢ်တီတၢ်လိၤအတၢ်ကပီၤ, ယဲၢ်, ယွၤကလုၢ်ကထါအတၢ်ကပီၤ, ဃု, တၢ်ကပီၤလၢပှၤကလုာ်ဂၤအဂီၢ်, နွံ, ဟံးထီၣ်ခရံာ်အတၢ်သးခုကစီၣ်အတၢ်ကပီၤ, ဃိး, တၢ်ကပီၤအစုကဝဲၤ, ခွံ, တၢ်ကပီၤဘၣ်ဃးဒီးတၢ်သ့ၣ်ညါယွၤအလၤကပီၤ, 10, ကပီၤထီၣ်ဒီးဟ့ၣ်ထီၣ်ခရံာ်အတၢ်ကပီၤ, 11, တၢ်ကပီၤလီၤလးအတၢ်ဂ့ၤတၢ်ဝါ, 12, တၢ်အဲၣ်တၢ်ကွံအတၢ်ကပီၤန့ၣ်လီၤ. အဃိသတးဒီး ကစၢ်ယွၤဒိလီၤပှၤ, ကစၢ်သးဘိယ့ၣ်ၡူးခရံာ်ဒိလီၤပှၤဒ်တၢ်ကပီၤအသိး, ပဟံၣ်ဖိဃီဖိ ပဒူၣ်ဖိထၢဖိ ပတၢ်အိၣ်ဖှိၣ်ကဘၣ်ကပီၤထီၣ်, ဒ်သိးဒီးဖုက တၢ်ကပီၤ 12 ထံၣ် ဘၣ်တၢ်ပာ်ဖျါထီၣ်ဝဲဒၣ်အသိး, ပကဘၣ်ကပီၤထီၣ်လီၤ. ပကဘၣ်ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလီၤ. ပှၤဖိနဲကဲၣ်တဂၤကကဲထီၣ်ပှၤ 1000, ပစးထီၣ်ဝဲဒၣ်လၢပဝဲတဂၤဘၣ်တဂၤပတၢ်အိၣ်မူအပူၤ, လၢပဟံၣ်ဖိဃီဖိအဂီၢ်, ပထံပကီၢ်ပဒူသဝီပတၢ်အိၣ်ဖှိၣ်အဂီၢ်, ပပှၤကလုာ်ဒီးယွၤအဘီအမုၢ်တၢ်သးခုကစီၣ်အဂီၢ်အံၤန့ၣ်လီၤ. တၢ်အိၣ်ဖှိၣ်အတၢ်လၢထီၣ်ပှဲၤထီၣ်အံၤန့ၣ် စးထီၣ်ဝဲဒၣ်လၢ ပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အတၢ်အိၣ်မူအဂီၢ်န့ၣ်လီၤ. အဃိသတးဒီးဟံၣ်ဖိဃီဖိတဒူၣ်ဘၣ်တဒူၣ် မ့ၢ်ဟ့ၣ်ထီၣ်တၢ်မၤယွၤအတၢ်, တၢ်ပျၢ်လိာ်သး, လူၤထီၣ်သးလၢယွၤအဂီၢ်, မ့ၢ်အိၣ်ဒီးတၢ်ဘၣ်လိာ်ဖိးဒ့လိာ်သး, ဟ့ၣ်ထီၣ်တၢ်ကပီၤန့ၣ်, တၢ်အိၣ်ဖှိၣ်အံၤန့ၣ် ကမ့ၢ်ဝဲဒၣ် တၢ်အိၣ်ဖှိၣ်လၢအလၢထီၣ်ပှဲၤထီၣ်ဝဲဒၣ်တဖုန့ၣ်လီၤ. လၢ ခရံာ်ဖိဟံၣ်ဖိဃီဖိအလါအသိးအံၤန့ၣ်, ပဝဲခရံာ်ဖိဟံၣ်ဖိဃီဖိသ့ၣ်တဖၣ် ပကမ့ၢ်ဟံၣ်ဖိဃီဖိလၢ မၤယွၤတၢ်, ပျၢ်လိာ်သး, လူၤထီၣ်ပသးလၢယွၤအဂီၢ်, ဒ်န့ၣ်အသိး ပကဘၣ်မၤဘၣ်လိာ်ဖိးဒ့လိာ်ပသး, ဒီးပဟ့ၣ်ထီၣ်တၢ်ကပီၤလၢပတၢ်အိၣ်မူအဂ့ၢ်ဒီး, မ်ပကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢပတၢ်အိၣ်မူအပူၤ, ဒီးပကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢ ပဒူသဝီ ပတၢ်အိၣ်ဖှိၣ် ဒီးပထံပကီၢ် ဒီးပပှၤကလုာ်အဂီၢ်, ဒီးယွၤအဘီအမုၢ်တၢ်သးခုကစီၣ်အဂီၢ်န့ၣ်တက့ၢ်. မ်ယွၤဆိၣ်ဂ့ၤဘၣ်ကလုၢ်ကထါ, ဒီးဆိၣ်ဂ့ၤဘၣ်ပှၤကိးဒံနီၢ်ဒဲးန့ၣ်တက့ၢ်. တၢ်ဘျုး